OK OK နီၤ ဒီပုၢ်ဒီဝဲၢ်နီၤ ပှၤတနံၤတဟါညါဒုနီၤ အဝဲဒၣ် ယကဟဲဒိဘၣ်ဃးထါလၢ အဝဲဒၣ် ပှၤဟဲကးယၤမးနီၤ, ဒီပုၢ်ဒီဝဲၢ်နီၤ ဟဲကးယၤ ဘၣ်သးနၢ်ဟူထါလၢ ကးမုၣ်ကနီၤမးနီၤ, ယတဟါညါဒု ယကဟဲဒိပၠးနီၣ်ထါ ထါနီၤ, ဟဲဒိပၠးနီၣ် ဘၣ်ဃးဒီးကးမုၣ်ကနီၤ ပၢ်ယတၢ်ယဲၢ်ဖျၢၣ်နီၤ, OK ဒီပုၢ်ဒီဝဲၢ်နီၤ ကနၣ်အီၤနီၤ ပကလဲၤလၢ ထါနီၤ, OK နီၤ ဒီပုၢ်ဒီဝဲၢ်နီၤ, OK OK နီၤ ဒီပုၢ်ဒီဝဲၢ်နီၤ တၢဖျၢၣ်နီၤ ဒီပုၢ်ဒီဝဲၢ်နီၤ, နီၢ်ခိၣ်ဂ့ၤဘှဲၣ်ဘုတမဲ နအဲၣ်ဒိးကၠီဘၣ်ကကဲ, နီၢ်ခိၣ်ဂ့ၤဘှဲၣ်ဘုတမဲ နအဲၣ်ဒိးကၠီဘၣ်ကကဲ, တၢ်လၢနီၢ်ခိၣ်ဂ့ၤဘှဲၣ်ဘုတမဲ နအဲၣ်ဒိးကၠီဘၣ်ကကဲန့ၣ် အခီပညီယဲနီၤ, ပှၤတၢ်မုၣ်ဂၤဒ်နီၤ ဒီပုၢ်ဒီဝဲၢ်နီၤ ယကွၢ်ဂ့ၤလံနီၤ တၢ်မုၣ်ဂၤ, ဘၣ်ယမ့ၢ်ကွၢ်ဂ့ၤလံ လီၤတံၢ်လံ, ပှၤလၢယၤတဂၤမး ယကွၢ်ဂ့ၤလံနီၤ, အဒၣ် ယကလဲၤကးအီၤမး, ဘၣ်စံးနါထါလၢနီၤ နီၢ်ခိၣ်ဂ့ၤဘှဲၣ်ဘုတမဲ နအဲၣ်ဒိးကၠီဘၣ်ကကဲ, အခီပညီန့ၣ် ပှၤ ယကွၢ်နၤဂ့ၤလံလၢ ယမ့ၢ်သံကွၢ်နၤလၢတၢ်အဲၣ်ဂ့ၤမး နအဲၣ်ကၠီဘၣ်ကကဲယၤ အခီပညီန့ၣ်မးနီၤ, လဲၤကးမုၣ်ကနီၤဖျၢၣ်သ့ၣ်န့ၣ် ဒီပုၢ်ဒီဝဲၢ်နီၤ, အခီပညီန့ၣ်နီၤ ယကွၢ်နၤဂ့ၤ ဒီးယလဲၤကးနၤန့ၣ် ဘၣ်နအဲၣ်ယၤဘၣ်ကကဲယၤ အခီပညီန့ၣ်မးနီၤ, OK OK ဒီပုၢ်ဒီဝဲၢ်နီၤ ခံဖျၢၣ်ဖျၢၣ်နီၤ, ကၠီဒိၣ်တၢ်န့ၢ်သ့ၣ်တဖီ တဂ့ၤဖီဟံၣ်ထူၣ်လ့တီၤနီၤ, ဒီပုၢ်ဒီဝဲၢ်နီၤ, ကၠီဒိၣ်တၢ်န့ၢ်သ့ၣ်တဖီ တဂ့ၤဖီဟံၣ်ထူၣ်လ့တီၤနီၤ ဒီပုၢ်ဒီဝဲၢ်နီၤ, တၢ်လၢကၠီဒိၣ်တၢ်န့ၢ်သ့ၣ်တဖီ တဂ့ၤဖီဟံၣ်ထူၣ်လ့တီၤန့ၣ် ပှၤလၢ ယအိၣ်ဒီးယမိၢ်ယပၢ်နီၤ, ပာ်လီၤဝဲနီၤ, ယအိၣ် အခီပညီန့ၣ်မး ယအိၣ်ဒီးယမိၢ်ယပၢ် ပှၤယမိၢ်ယပၢ်ဆၢသၢယၤသ့, လၢမိၢ်ပၢ်ကထံခီၣ်ထံး ဖံးတၢ်မၤတၢ်မၤသ့မၤန့ၢ်မၤန့ၢ်နီၤ, ယမိၢ်ပၢ်ဆၢသၢယၤသ့ဂ့ၤယဲန့ၣ်မး, လၢပိာ်မုၣ်ဟီ ဝဲတဲယၤလၢ အါ နဘၣ်လိၣ်ယၤဘၣ်, နမ့ၢ်အဲၣ်ယၤမး နကွၢ်ထွဲယၤ ကလၢပှဲၤယၤ ခဲဝဲယၤန့ၣ်မး, အခီပညီန့ၣ်မး မ့ၢ်မိၢ်ပၢ်မၢယၤသ့လၢပိာ်မုၣ်တဘၣ်ကွၢ်ဒီးပိာ်မုၣ်တကပၤလီၤနီၤ, ဒ်သိးမး အဝဲတဲယၤမး တဲလၢ နအဲၣ်ယၤဒီး နကွၢ်ထွဲယၤဒီးလၢပှဲၤဘၣ်ကန့ၣ်ကန့ၣ်မး ဒီပုၢ်ဒီဝဲၢ်နီၤ, တဲ တၢ်ထါလၢ ကၠီဒိၣ်တၢ်န့ၢ်သ့ၣ်တဖီ တဂ့ၤဖီဟံၣ်ထူၣ်လ့တီၤန့ၣ်နီၤ အခီပညီန့ၣ်နီၤ လၢမိၢ်ပၢ်ထီဒီး ဒ်သိးလၢတဂၤဂီၢ်မး လၢမိၢ်ပၢ်မၢသ့လံ, ဘၣ်ဃးလၢ ပိာ်မုၣ်တကပၤဒီးဘၣ်ကွၢ်န့ၣ်နီၤ, ဒ်သိးလၢ အဂ့ၤလၢ ပှၤထံၣ်ဝဲလၢကွၢ်ထွဲညါလၢပှဲၤဘၣ်န့ၣ်မး ပိာ်မုၣ်မးနီၤ, အခီပညီနီၤ ဒီပုၢ်ဒီဝဲၢ်နီၤ, တၢဖျၢၣ်ဖျၢၣ်နီၤ ဒီပုၢ်ဒီဝဲၢ်နီၤ, တတုၤချၢၣ်ဘံထီၣ်သ့ၣ်ချုး ချၢၣ်ဒီးသ့ၣ်သံဃုအဃုာ်နီၤ ဒီပုၢ်ဒီဝဲၢ်နီၤ, တၢ်လၢတတုၤချၢၣ်ဘံထီၣ်သ့ၣ်ချုး ချၢၣ်ဒီးသ့ၣ်သံဃုအဃုာ်န့ၣ် အခီပညီလၢ ဒ်သိးလၢပကဲပိာ်မုၣ်တဂၤဒီးဘၣ်ကွၢ်နီၤ ဒ်သိးလၢပကၢ်ကွၢ်ဂ့ၤ ပကၢ်တၢ်သးအိၣ်ဘၣ်ယန့ၣ်မး, ပကွၢ်ဂ့ၤဘၣ်ကွၢ်ထံဆးဆးယမး, ဒ်သိးတချုးလၢပအဲၣ်လိာ်သးဘၣ်ဒီး ဘၣ်ကွၢ်လၢပကၢ်ကွၢ်ဂ့ၤနီၤ ဒီပုၢ်ဒီဝဲၢ်နီၤ, အခီပညီန့ၣ်မး, ခဲကီးပမ့ၢ်အဲၣ်လီၤဒုးဘၣ်အဲၣ် တုၤလၢ ပသံဃုအဃုာ်လီၤမး တုၤလၢ ပလီၤဖးလၢ သံဃုအဃုာ်လီၤမး ခဲကီးမး တမ့ၢ်လၢဘၣ်လၢပာ်တ့သးဘၣ်န့ၣ်မး, ခီပညီလၢ ပမ့ၢ်အဲၣ်လိာ်သးဒီးဘၣ်ကွၢ် မ့ၢ်မုၢ်နီၢ်နီၤ, ခီပညီန့ၣ်မး, တတုၤချၢၣ်ဘံထီၣ်သ့ၣ်ချုး ချၢၣ်ဒီးသ့ၣ်သံဃုအဃုာ်နီၤ ဝဲဒၣ်နီၤ ခီပညီန့ၣ်နီၤ မ့ၢ်အဲၣ်လီၤ မ့ၢ်အဲၣ်ပိာ်မုၣ်ဂၤဒီး ဘၣ်အဲၣ်တုၤလၢကတၢၢ် ဒီးတုၤလၢ ခိၣ်ဝါမဲာ်ဖီလီၤနီၤ မ့ၢ်နီၤ, က့နီၤ ဝဲဒၣ်ဝဲနီၤ, လွံၢ်ဖျၢၣ်ဖျၢၣ်နီၤ ဝဲဒၣ်ဝဲနီၤ, သးအိၣ်နၤသးအိၣ်တဲတဲ ဒ်သ့ၣ်တရ့ဝၢ်လီၤဆဲး ဝၢ်လီၤဆဲးနီၤ ဝဲဒၣ်ဝဲနီၤ, သးအိၣ်နၤသးအိၣ်တဲတဲ ဒ်သ့ၣ်တရ့ဝၢ်လီၤဆဲးနီၤ ဝဲဒၣ်နီၤ, ပှၤ တၢ်မုၣ်ဂၤဒ်သးအိၣ်ဝဲလံ ခီပညီနီၤ ယသးအိၣ်လီၤတံၢ်လီၤ, ပှၤလၢယသးလၢယၤတဂၤဒီး ပှၤသးအိၣ်နၤလီၤတံၢ်လံ, ဒ်သိးယသးအိၣ်ပိာ်မုၣ်တဂၤလီၤတံၢ်လံ ခီပညီန့ၣ်နီၤ, ယသးအိၣ်နၤသးအိၣ်တဲတဲလီၤ ဒ်သိး လၢသးပူၤန့ၣ် ဆၢတဲသးဒီဖျၢၣ် ပမုၢ်နီၢ်လီၤမး သးအိၣ်နၤလၢ ပကမၤလၢလီၤတံၢ်လီၤမး သးအိၣ်နၤလၢမုၢ်နီၢ်ယဲန့ၣ်မး, ခီပညီနီၤ ဒီပုၢ်ဒီဝဲၢ်နီၤ သးအိၣ်နၤသးအိၣ်တဲတဲ ဒ်သ့ၣ်တရ့ဝၢ်လီၤဆဲးနီၤ ဒီပုၢ်ဒီဝဲၢ်နီၤ, ပလဲၤယဲၢ်ဖျၢၣ်ဖျၢၣ်နီၤ ဒီပုၢ်ဒီဝဲၢ် ယဲၢ်ဖျၢၣ်ဖျၢၣ်ဒီးတနီၤနီၤဒ်နီၤ ဒ်သိးလၢကွၢ်ဂ့ၤပိာ်မုၣ် လၢသုတဝီအမိၢ်နီၤ, တၢ်လီၢ်လၢ ဖဲလဲၣ်ဖဲလဲၣ် ပမ့ၢ်နၢ်ဟူဝဲမး, ဒ်သိးလၢယၤဂၤမး ယအိၣ်ဖဲ ကဲတၢ်လီၢ်ဖဲနိၣ်ဘိနီၤ, ယကဒိ ထါနိၣ်ဘိလၢ ယကဒိဖဲနိၣ်ဘိမး ဘၣ်ဃးဖဲနိၣ်ဘိ တၢ်နိၣ်ဘိတၢ်ပၢမးနီၤ, အလီၢ်ခံဖျၢၣ်နီၤ ယဲၢ်ဖျၢၣ်လီၤ ဒီပုၢ်ဒီဝဲၢ်နီၤ ကနၣ်နီၤ နိၣ်ဘိမုၣ်မ့ၢ်ကဲပှၤဝဲ သူမဲာ်ကျိၤယခွ့ၣ်ကဲနီၤ ဒီပုၢ်ဒီဝဲၢ်နီၤ, လဲၤယဒိၣ်မးတၢ်ဖျဲၣ်, အဝဲဒၣ်ယအိၣ်ဖဲနိဘိမး, နိဘိမ့မ့ၢ်ကဲဘၣ်ဝဲ သူမဲကျိခွ့ၣ်ကဲနီၤ, ကွၢ် ဒ်သိးကွၢ်ဂ့ၤ ဒ်သိးကွၢ်ဂ့ၤနိဘိမံလီၤနီၤ, ဒ်သိးလၢ ပၢ်ပၢ်ဒီးနိဘိလီၤဒီး ပၢ်မ့ၢ်လဲၤဒီးပိာ်ခွါလၢအတဂၤလီၤ, နိဘိမံမ့ၢ်လဲၤဘၣ်ပိာ်ခွါလၢအဂၤလီၤ, သူမဲကျိခွ့ၣ်ကဲဝဲလဲၣ် တၢ်တယံၢ်ကီးဒီးဝံၤဒီးဝဲနီၤ, OK OK နီၤ တၢ်ပုၢ်ဝဲနီၤ, ယဒိဘၣ်ဃးယဲ ထါယဲၢ်ဖျၢၣ်ပှဲၤလီၤနီၤ ဒီပုၢ်ဝဲနီၤ, ယဲၢ်ဖျၢၣ်လီၤဒီပုၢ်ဝဲ, လၢကွၢ်တၢ်မူသ့ၣ်တဖၣ်နီၤ တၢ်ဘျုးကွၢ်ဒဲးနီၤ ဒီပုၢ်ဝဲနီၤ, လၢသုဂံၢ်ဘါယၤနီၤ ဒီပုၢ်ဝဲနီၤ, OK မ်ယွၤဆိၣ်ဂ့ၤသု မၤန့ၢ်အီၣ်ကဲပဒုၣ်ပဒါ ဒီပုၢ်ဝဲနီၤ, OK OK နီၤ ဒီပုၢ်ဝဲနီၤ တၢ်ဘျုး.